2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ အ 2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါယူၤ 19 သီနံၤ လၢအ 2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ဒီးဖးခိၣ်တီအူကျဲမုၢ်ဖီခိၣ် တၢ်ခိးဒုးသုးကီၣ်ကးသိလ့ၣ်ကျိၤအဃိ သုးခိၣ်စိတဂၤပာ်ဃုာ် သံဝဲနွံဂၤတၢ်ကစီၣ်, KNLA သုးပာ်ဖှိၣ်တဖၣ် ထီၣ်ဒုးမၤန့ၢ် ဆူချံဒုးယၤရဲၣ်ကျဲၤသုးကလၢၤတၢ်ကစီၣ်, တလဲၤကညီကီၢ်စဲၣ်အဆၢ သုးကီၣ်ကးအသုး သုးအါထီၣ် drone တၢ်ကစီၣ်ဒီး ကၠီၣ်တဲၣ်ပလီၢ်ဒိၣ်ထး ပာ်ဂၢၢ်ပာ်ကျၢၤ မူခွါကဒဲကဒဲ တၢ်ဖျီသးခွဲးယာ်တၢ်ဘျၢတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. 2K, Radio 2 Karen. KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 2 တီအူကီၢ်ရ့ၣ် ဒီးဖးခိၣ်တီအူကျဲမုၢ်ဖီခိၣ် တၢ်ခိးဒုးဝဲသုးကီၣ်ကးသိလ့ၣ်ကျိၤအဃိ သုးကီၣ်ကးအသုးခိၣ်စိတဂၤပာ်ဃုာ် အပှၤသုးဖိသံဝဲနွံဂၤအဂ့ၢ် သုးက့နီၣ်ဂံၢ် 2 သုးရ့ၣ် 5 သီသံခိၣ် ပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤ. လါယူၤ 16 သီအနံၤ ဟါ 3 နၣ်ရံၣ် 40 မံးနံးအဆၢကတီၢ် သုးကီၣ်ကးအသိလ့ၣ် 10 ခိၣ် သိလ့ၣ်ကျိၤလၢ အိၣ်ဟးထီၣ်ဝဲဖဲ ဒီးဖးခိၣ်ကီၢ်ဆၣ် ဘယဲၢ်နီၣ်သုးကလၢၤအံၤ တၢ်လဲၤခိးခးအီၤဖဲ ဒီးဖးခိၣ်တီအူကျဲမုၢ်ဖီခိၣ် ဖုမံၤလၢ်ဒီး နွံမံၤလၢ်ဘၢၣ်စၢၤအဃိ တၢ်ဒုးကဲထီၣ်တ့ၢ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢတၢ်ဒုးအပူၤ သုးကီၣ်ကးတကပၤ အသုးခိၣ်စိတဂၤဒီး ပှၤသုးဖိနွံဂၤသံဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ခိးဒုးအီၤကျဲအဘၢၣ်စၢၤလီၤ. ဒုၣ်ဒါတပၤအဂံၢ်ဘါအါအဃိ တၢ်လၢထၢစုကဝဲၤတန့ၢ်ဘၣ်. ဒုၣ်ဒါသိလ့ၣ်က့ၤဝဲဆၢကတီၢ် တၢ်ခိးဒုးအီၤန့ၢ်လီၤအဂ့ၢ် သုးက့နီၣ်ဂံၢ် 2 သုးရ့ၣ် 5 သီသံခိၣ် ပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤ. 2K, Radio 2 Karen. 2024 နံၣ် လါယူၤ 18 သီအနံၤ KNLA သုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲ သုးကီၣ်ကးအသုးကလၢၤလၢအိၣ်ဆီလီၤသးဖဲ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 6 ဒူပလးယၤကီၢ်ရ့ၣ် ကီးတရံးကီၢ်ဆၣ် ဆူချံကရူၢ် ဆူချံဒုးယၤရဲၣ်ကျဲၤသုးကလၢၤအဂ့ၢ် တၢ်သ့ၣ်ညါဘၣ်လၢဂံၢ်ခီၣ်ထံးသုးဂ့ၢ်ဝီတၢ်ကစီၣ်အအိၣ်န့ၣ်လီၤ. သုးက့နီၣ်ဂံၢ် 6 KNLA သုးပာ်ဖှိၣ်တဖၣ် ဖဲလၢစးသီတီၢ်ပူၤ စးထီၣ်ထီၣ်ဒုးဝဲ ဆူချံဒုးယၤရဲၣ်ကျဲၤသုးကလၢၤအံၤဝံၤ ဖဲမဟါနံၤ လါယူၤ 18 သီအနံၤန့ၣ် ထီၣ်ဒုးမၤန့ၢ်ဝဲန့ၣ်လီၤ. ဆူချံတၢ်ဒုးအပူၤ သုးကီၣ်ကးတကပၤ ဟဲဒုးဝဲလၢကလံၤကျါအိၣ်ဝဲအဂ့ၢ် တၢ်သ့ၣ်ညါဘၣ်ဝဲဒီး တၢ်ထီၣ်ဒုးမၤန့ၢ်ဆူချံသုးကလၢၤအဂ့ၢ်န့ၣ် သုးပာ်ဖှိၣ်တဖုလၢအမ့ၢ် SOG စ့ၢ်ကီး ပာ်ဖျါဃာ်ဝဲဃုာ်ဒီးတၢ်ဂီၤမူန့ၣ်လီၤ. ဆူချံဒုးယၤရဲၣ်ကျဲၤသုးကလၢၤလၢ သုးကီၣ်ကးအသုး ခမရ 556 သုးရ့ၣ်ဒီး ခလရ 32 တဖၣ် ပာ်ဖှိၣ်ဆ့ၣ်နီၤပှၤသုးဖိတဖၣ် ဒ်သိးကပာ်ဖှိၣ်မၤသကိးတၢ်ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ်ဝံၤ မ့ၢ်တဟဲပာ်လီၤစုကဝဲၤဘၣ်န့ၣ် တၢ်ကထီၣ်ဒုးဖျီကွံာ်သုးကလၢၤအဂ့ၢ် KNLA KNDO သုးတဖၣ် ဆဲးပာ်လံာ်ဟ့ၣ်ပလီၢ်ဖဲအပူၤကွံာ်လါမၤရှးန့ၣ်လီၤ. 2K, Radio 2 Karen. တလဲၤကညီကီၢ်စဲၣ်အဆၢ ကၠဲးထံကျိဒီတဘိသဝီတဖၣ် သုးကီၣ်ကးပာ်ဖှိၣ်ထီၣ် ခိသူၣ်ထံသူၣ်ဂံၢ်ဘါအါအါဂီၢ်ဂီၢ်ဒီး ဟဲထီၣ်လၢသုးကျိၤအသိး လၢကတီၢ်အံၤ သုးကီၣ်ကးအသုးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ် ဘၣ်သဂၢၢ်လိာ်သးန့ၣ်လီၤ. ဖဲလါယူၤ 18 သီနံၤ မုၢ်ထီၣ် 12 နၣ်ရံၣ်ဃၣ်ဃၣ်ဆၢကတီၢ် လၢကီၢ်ဆၣ်ကၠဲးမယီ ကီၢ်ပနီသဝီ သုးကီၣ်ကးသုးဝဲ drone သၢခိၣ်ဒီး ဟးလူၤကွၢ်ဃုာ်တၢ်ဝံၤ တ့ၢ်လီၤမ့ၣ်ပိၢ်ခံဖျၢၣ်န့ၣ်လီၤ. တ့ၢ်လီၤမ့ၣ်ပိၢ်ဒ်သိးအံၤအဃိ ဟံၣ်ခံဖျၢၣ်ဟးဂီၤဘၣ်ဆၣ် လီၢ်ကဝီၤကမျၢၢ်တဖၣ်ဃ့ၢ်အိၣ်ကဒုလၢတၢ်ဒုးတၢ်ယၤအဃိ တၢ်ဘၣ်ဒိဘၣ်ထံးတအိၣ်ဘၣ်. လၢကတီၢ်အံၤ သုးကီၣ်ကးအသုးတဖၣ် နုာ်လီၤဟံးန့ၢ်ဃာ်တၢ်လီၢ်လၢ ပှၤလီၢ်အိၣ်ကမှံဖိတဖၣ်တဲဝဲန့ၣ်လီၤ. လါယူၤ 7 သီနံၤ လၢကီၢ်ဆၣ်ကၠဲးမယီ စပၢၤကူၣ်ဒိခိၣ်ထီၣ် ဟံၣ်တဖျၢၣ်သုးကီၣ်ကးဒုးဝဲလၢ drone အဃိ ကမျၢၢ်တဂၤဘၣ်ဒိဘၣ်ထံးဒီး ဟံၣ်ဃီဘၣ်ဟးဂီၤဝဲန့ၣ်လီၤ. ဖဲပူၤကွံာ်ကၠိကိတၢ်ဒုးအပူၤ သုးကီၣ်ကးအသုးတပၤသံဒီးဘၣ်ဒိဘၣ်ထံးအါတလၢဝံၤလီၢ်ခံ သုးအါထီၣ်ဝဲ drone တဖၣ်လီၤ. ကဲထီၣ်ဒ်သိးကိးကဒါက့ၤပှၤလီၢ်အိၣ်ကမှံဖိတဖၣ်ဝံၤ ကးတံာ်ကွံာ်အခံမၤအၢမၤသီဝဲအဂ့ၢ် တလဲ Federal ကီၣ်ကး MSFC ဟီၣ်ခိၣ်ဖိတၢ်မၤစၢၤဒီးတၢ်မၤပူၤဖျဲးသးသမူဝဲၤကျိၤခိၣ်တဲဝဲန့ၣ်လီၤ. မ့ၢ်ဘၣ်တဲန့ၣ် တၢ်အိၣ်သးတဖၣ်အၢထီၣ်ဝဲလီၤ. တၢ်ဖိတၢ်လံၤလၢအိၣ်တ့ၢ်တဖၣ် ဖဲတၢ်က့ၤဟံးန့ၢ်အကတီၢ် သုးကီၣ်ကးအသုးနဲၣ်လီၤဝဲလၢတၢ်စုကဝဲၤဒီး ဟံးန့ၢ်ကွံာ်ဝဲခဲလၢာ်အိၣ်ဝဲလီၤ. တၢ်န့ၣ်အဃိဒ်သိးဒီး ကးတံာ်ကွံာ်ဝဲအခံဝံၤမးဒီး မၤအၢမၤသီဝဲအဂ့ၢ်တဲဝဲန့ၣ်လီၤ. ဖဲလါအ့ဖြ့ၣ် 25 သီနံၤ က့ၤမၤန့ၢ်ကဒါက့ၤ ကီၢ်ဘဲဘဲကီၢ်သုးကလၢၤဝံၤလီၢ်ခံ ဟ့ၣ်တၢ်ဆီၣ်သနံးကမျၢၢ်တဖၣ်ဒ်သိးကက့ၤနုာ်လီၤအိၣ်ဆိးက့ၤလၢသဝီပူၤန့ၣ်လီၤ. သုးကီၣ်ကးဟ့ၣ်တၢ်ဆီၣ်သနံးဒ်သိးအံၤဘၣ်ဆၣ် တလဲၤကညီကီၢ်စဲၣ်အဆၢ ကၠဲးထံကျိဒီတဘိ ကီၢ်ဘဲ ကီၢ်ပီၣ် တ တမသၣ်, မ့ၢ်ယွၤ, သၣ်ကလီၤ, တရၣ်နၣ်, ကီၢ်စွဲ, ကီၢ်သၣ်သဝီတဖၣ် ဟံၣ်ခိၣ် 2000 ဘျဲၣ် ပှၤနီၣ်ဂံၢ် 1 ကလီၤဘျဲၣ်န့ၣ် ဘၣ်လဲၤဃ့ၢ်အိၣ်ကဒုဒံးဒၣ်လၢသီခါဖၠၣ်ဒီး အဘူးအတံၢ်အိၣ်အဖၢမုၢ်န့ၣ်လီၤ. တကးဒံးဘၣ် သုးကီၣ်ကးန့ၣ် အိၣ်ခိးလီၤတၢ်လၢ သိလ့ၣ်ထးတဖၣ်ဖဲ ခယိၣ်ကူၣ်ကျဲခိၣ်ထီၣ် ယမါဝတံၣ်သိလ့ၣ်ကျဲဒီတဘိ မၤပှဲၤဂံၢ်ဘါပၢဆှၢဃာ်ဝဲန့ၣ်လီၤ. R2K Radio Karen. ကီၢ်ကၠီၣ်တဲၣ်အပူၤ မုၣ်ခွါကဒဲကဒဲတၢ်ဖျီသးကန့ၢ်အဂီၢ် ဖဲလါယူၤ 18 သီနံၤ ကၠီၣ်တဲၣ်ဘျီၣ်ဒိၣ်ထးအပူၤ နီၤဖးလီၤတၢ်ဖး ပာ်ဂၢၢ်ပာ်ကျၢၤဝဲလီၤ. တၢ်ဘျဲဝဲအံၤ ဖဲလါမၤရှးအပူၤ ကၠီၣ်တဲၣ်ဘျီၣ်ဒိၣ်လၢ် ပာ်ဂၢၢ်ပာ်ကျၢၤဝဲဝံၤ လၢခဲအံၤ ဘျီၣ်ဒိၣ်ထး ပာ်ဂၢၢ်ပာ်ကျၢၤကဒီးဝဲအဃိ ကၠီၣ်တဲၣ်စီၤပၤဆဲးလီၤဆူမုၢ်ကျၢၢ်မ့ၢ်ဝံၤအလီၢ်ခံ လၢအသီ 120 အတီၢ်ပူၤ ဒ်တၢ်ဘျၢအသိး ကကဲထီၣ်ဖိးသဲစးန့ၣ်လီၤ. ကၠီၣ်တဲၣ်ဘျီၣ်ဒိၣ် ပာ်ဂၢၢ်ပာ်ကျၢၤဝဲဒ်သိးအံၤအဃိ ကီၢ်ကၠီၣ်တဲၣ်န့ၣ် လၢမုၢ်ထီၣ်အ့ရှါဟီၣ်ကဝီၤပူၤ မ့ၢ်ထံကီၢ်အဆိကတၢၢ်တဘ့ၣ်လၢ ဟ့ၣ်တၢ်ခွဲးတၢ်ယာ်လၢ မုၣ်ခွါကဒဲကဒဲတၢ်တ့တၢ်ဖျီသးန့ၣ်လီၤ. မုၣ်ခွါကဒဲကဒဲ ကဒိးဒ့ဒိးဖျီဘၣ်သး ခွဲးယာ်တၢ်ဘျၢလၢ ဘၣ်တၢ်ကွဲးလီၤအီၤယံာ်လၢအနံၣ်အဆံဘျဲၣ်အံၤ ကၠီၣ်တဲၣ်ထံရူၢ်ကီၢ်သဲးပၣ်တံၣ်လၢအဂံၢ်ဆူၣ်ခဲလၢာ်တူၢ်လိာ်ဝဲန့ၣ်လီၤ. တၢ်ဘျၢအဖီခိၣ် မုၣ်ခွါကဒဲကဒဲလၢအိၣ်ဃုာ်လိာ်သးတဖၣ် ဒ်ညီနုၢ် ပိာ်မုၣ်ဒီးပိာ်ခွါဖျီသးအသိး တၢ်ဒိးန့ၢ်ထံဖိကီၢ်ဖိခွဲးယာ်, တၢ်ဟံးန့ၢ်ကွၢ်ဖိသးဒီး တၢ်ဒိးန့ၢ်တၢ်န့ၢ်သါခွဲးယာ်တဖၣ် ကဒိးန့ၢ်ဝဲထဲသိးတုၤသိးအဂီၢ် အိၣ်ကီၤဃာ်ဝဲန့ၣ်လီၤ. R2K.